ပတူၢ်လိာ်မုာ်နၤလၢ Nebraska ကညီတဝၢန့ၣ်လီၤ. ယၤပှၤကိးယၤလၢဒ့ဒ့, ခဲခဲ ယကတဲဝဲဒၣ်တၢ်တဲမုာ်နၢ်ဖဲလၢတချုးပမံနီၤ, အခိၣ်တီန့ၣ်မ့ၢ်ဝဲဒၣ် ထိၣ်လဲၤဝါဒီးဆွဲနီၤ, ပဟံးန့ၢ်ဝဲဒၣ်လၢ ဖံဖံခဲလံအတၢ်ဃဲၤပူပာ်ဖှိၣ်အပူၤန့ၣ်လီၤ. တၢ်စံးဝဲဒၣ်တဘျီန့ၣ်နီၤ, လၢနိၣ်တဖျၢၣ်အပူၤန့ၣ် အိၣ်ဝဲဒၣ်ဒီးညၣ်ဖိန့ၣ်အါမးန့ၣ်လီၤ. လၢနိၣ်ပူၤန့ၣ် အိၣ်စ့ၢ်ကီးဒီးဆွဲဖးပှၢ်တဘ့ၣ်စ့ၢ်ကီးန့ၣ်လီၤ. ခီဖျိလၢတၢ်ယီၢ်လံအဃိန့ၣ် ထံလၢနိၣ်ပူၤအံၤန့ၣ် လီၤသံးထီၣ်ကွံာ်ဝဲဒၣ်လံန့ၣ်လီၤ. ဒီးထိၣ်လဲၤဝါတဘ့ၣ်န့ၣ် ဟဲဃုအီၣ်ဝဲဒၣ်အဆၣ်ဖဲနိၣ်အကပၤဒီး ထံၣ်ဝဲဒၣ်လၢနိၣ်အပူၤအံၤန့ၣ် ထံလီၤသံးထီၣ်လံအဃိန့ၣ် အဝဲတဲဝဲဒၣ်ညၣ်ဖိသ့ၣ်တဖၣ်လၢ ထံကလီၤသံးန့ၢ်သုလီၤ, သုကဘၣ်မၤဒ်လဲၣ်နီၤ. ယကလဲၤဆှၢသုလၢထံကျိဖိတဘိလၢအပှဲၤဝဲဒၣ်ဒီးတပံၢ်တမါအထူၣ်သ့ၣ်တဖၣ်ဒီး ထံကျိဖိန့ၣ် တလီၤသံးနီတဘျီဘၣ်. မ့ၢ်ဝဲဒၣ်ထံလၢအမူထီဘိဒီး မ့ၢ်ဝဲဒၣ်ထံလၢအခုၣ်ဂ့ၤဒိၣ်မးနီၤ. သုမ့ၢ်လဲၤအိၣ်ဖဲန့ၣ်န့ၣ် ကမုာ်ဒိၣ်မးန့ၣ်လီၤ. အဝဲဒၣ် ထိၣ်လဲၤဝါတဲဝဲဒၣ်ညၣ်ဖိသ့ၣ်တဖၣ်န့ၣ်လီၤ. ဒီးညၣ်န့ၣ် လၢနိၣ်န့ၣ် ညၣ်ဖိသ့ၣ်တဖၣ်န့ၣ်အကျါန့ၣ် အိၣ်စ့ၢ်ကီးဒီးညၣ်အခိၣ်ဒိၣ်တဘိနီၤ. ဒီးအဝဲဒၣ်နၢ်ဟူ ဒီးဖဲန့ၣ် အဝဲနၢ်ဟူဒီးဖဲန့ၣ် အဝဲဒၣ်တဲန့ၢ်ဝဲဒၣ်အဖိလံၤသ့ၣ်တဖၣ်န့ၣ် ထိၣ်လဲၤအဝဲဒၣ်တဘၣ်နာ်အီၣ်ထိၣ်လဲၤဝါတဂ့ၤနီၤ. ညၣ်အခိၣ်ဒိၣ်တဘိန့ၣ် တဲဘၣ်အဖိလံၤသ့ၣ်တဖၣ်န့ၣ်နီၤ, တၢ်လၢထိၣ်လဲၤဝါန့ၣ် အီၣ်ဝဲဒၣ်ပှၤအံၤန့ၣ်လီၤ. ဒီးမုၢ်ဆ့ၣ်ထီၣ်တနံၤန့ၣ် ထိၣ်လဲၤဝါလဲၤကဒီးဝဲဒၣ်ဖဲညၣ်လၢနိၣ်တဖျၢၣ်န့ၣ်အပူၤန့ၣ်ဒီး ထံၣ်ဝဲဒၣ် ထံန့ၣ်လီၤသံးအါထီၣ်ကဒီးဝဲဒၣ်တစဲးန့ၣ်လီၤ. ဒီးထိၣ်လဲၤဝါတဲဝဲဒၣ်ညၣ်အခိၣ်ဒိၣ်တဘိန့ၣ် နမ့ၢ်တနာ်ယၤန့ၣ် လဲၤဆိနီၤ, လဲၤဆိယကလဲၤပျးနၤတၢ်လီၢ်တၢ်ကျဲသ့ၣ်တဖၣ်န့ၣ် လၢထံကျိတဘိန့ၣ်နီၤ, န့ၣ်ဘီဝံၤန့ၣ် ယကဟဲက့ၤဆှၢနၤလီၤ. ဒီးလဲၤကွၢ်မ့ၢ်ဝံၤန့ၣ် နကဟဲက့ၤတဲဘၣ်က့ၤနဖိနလံၤသ့ၣ်တဖၣ်. ဒီးဖဲန့ၣ်န့ၣ် ညၣ်သ့ၣ်တဖၣ်န့ၣ် အဝဲသ့ၣ်တဖၣ်န့ၣ် ကိးဝဲဒၣ်တၢ်အိၣ်ဖှိၣ်နီၤ. ဖဲန့ၣ်တဘျီန့ၣ် အဝဲသ့ၣ် ပာ်လီၤသးလၢကပျဲလီၤဆိဝဲဒၣ်ညၣ်ဆၣ်ဂီၤသးပှၢ်တဘ့ၣ်လၢကလဲၤကွၢ်ဝဲဒၣ် အဝဲဒၣ်ထံဒ် အဝဲဒၣ်ထိၣ်လဲၤဝါတဲအီၤအသိးန့ၣ်လီၤ. ဒီးညၣ်ကိးဘိဒဲးန့ၣ် အဝဲသ့ၣ်တဖၣ်န့ၣ် အိၣ်ဖှိၣ်ဒီး အဝဲဒၣ်အိၣ်ဒီးတၢ်အၢၣ်လီၤနီၤ, သးလီၤပလိာ်လိာ်သးလၢကပျဲလီၤဆိဝဲဒၣ် ညၣ်ဆၣ်ဂီၤသးပှၢ်တဘ့ၣ်လၢကလဲၤကွၢ်ဝဲဒၣ်ထံကျိန့ၣ်လီၤ. ဒီးဖဲလၢမုၢ်ဆ့ၣ်ထီၣ် အဝဲဂီၤခီအသီတဂီၤန့ၣ်နီၤ, ထိၣ်လဲၤဝါဟဲနီၤ, ဟဲဒီးဝဲဒၣ်ဖဲန့ၣ် တဲဝဲဒၣ် သုတၢ်ဆၢတဲာ်အိၣ်ဒ်လဲၣ် သုကမၤဒ်လဲၣ်နီၤ. ဖဲန့ၣ်န့ၣ်နီၤ အဝဲသ့ၣ်တဖၣ်န့ၣ်နီၤ ဟ့ၣ်လီၤဝဲဒၣ်လၢ ညၣ်ဆၣ်ဂီၤသးပှၢ်တဘိလၢကလဲၤကွၢ်ဝဲဒၣ်ထံန့ၣ်လီၤ. ဒီးဖဲန့ၣ်န့ၣ်နီၤ ထိၣ်လဲၤဝါဖိတဘ့ၣ်န့ၣ် အဝဲဒၣ်ယူၤစိာ်ဝဲဒၣ်ညၣ်ဆၣ်ဂီၤလၢထံကျိနီၤ, လၢအလဲၤပျးဝဲဒၣ်ညၣ်ဆၣ်ဂီၤအအိၣ်တၢ်လၢထံကျိတဘိန့ၣ် တၢ်အိၣ်တၢ်လီၤတၢ်အိၣ်တၢ်ဆိးအလီၢ်စ့ၢ်ကီးန့ၣ်လီၤ. ဒီးဖဲအံၤန့ၣ်နီၤ ဖဲန့ၣ်န့ၣ် ဆၢကတီၢ်န့ၣ် ညၣ်ဆၣ်ဂီၤလဲၤကွၢ်ဝဲဒၣ်တၢ်လီၢ်တၢ်ကျဲဝံၤဒီးတဲဝဲဒၣ်မ့ၢ်နီၤ မ့ၢ်စဲဃဲၤသပှၢ်တၢၢ်လီၤ ထံန့ၣ်ဂ့ၤဒိၣ်မး အိၣ်ဒီးတပံၢ်တမါနီၤ. အဃိန့ၣ်န့ၣ် ပမ့ၢ်အိၣ်ဘၣ်ဖုးတၢ်လီၢ်ဖဲအံၤန့ၣ် ခီဖျိလၢတၢ်ကိၢ်ထီၣ်လံနီၤ ဖဲန့ၣ်ဝဲဒၣ်နီၤ ထိၣ်လဲၤဝါတၢ်တဲအီၤနီၤ နမ့ၢ်အိၣ်ဘၣ်ဖုးဖဲန့ၣ် တၢ်ကိၢ်ထီၣ်လံနီၤ ထံန့ၣ်လီၤသံးအါထီၣ်လံဒီး ဖဲန့ၣ်န့ၣ် တၢ်ကိၢ်ဒိၣ်ကပံာ်သ့ၣ်တဖၣ် ဘီကအိၣ်ဒီးကပံာ်နီၤ. အဃိန့ၣ် သုအိၣ်ဖဲန့ၣ်တမုာ်လၢၤဘၣ်နီၤ. ဒီးဖဲန့ၣ် ညၣ်ခိၣ်တဘိန့ၣ် တဲထီၣ်ဝဲဒၣ် မ့ၢ်ကကန့ၣ်န့ၣ် ပကပျဲလီၤဝဲဒၣ်ညၣ်ဆၣ်ဂီၤသပှၢ်ကတၢၢ်လီၤ. ဖဲန့ၣ်န့ၣ် အဝဲဒၣ်ပျဲလီၤဝဲဒၣ်ညၣ်ဆၣ်ဂီၤလၢကလဲၤကွၢ်ဝဲဒၣ်တၢ်လီၢ်တၢ်ကျဲသ့ၣ်တဖၣ်အံၤန့ၣ်လီၤ. ဒီးထိၣ်လဲၤဝါယူၤစိာ်ဝဲဒၣ်ညၣ်ဆၣ်ဂီၤ ဒီးလဲၤဆှၢဝဲဒၣ်ဆူထံကျိအိၣ်အလီၢ်ဒီးပျၢ်လီၤဝဲဒီး မၢဝဲဒၣ်ညၣ်ဆၣ်ဂီၤဟးလိာ်ကွဲကွၢ်ဝဲဒၣ်ထံကျိ, ဒီးတုၤမ့ၢ်လၢညၣ်ဆၣ်ဂီၤဟးကွၢ်ဝဲဒၣ်ထံဝံၤတဘျီဃီန့ၣ် အဝဲဟဲက့ၤဆှၢက့ၤဝဲဒၣ်ဆူနိၣ်အပူၤအံၤန့ၣ်လီၤ. ဒီးထိၣ်လဲၤဝါဟဲက့ၤဆှၢက့ၤဝဲဒၣ်ညၣ်ဆၣ်ဂီၤလံအဃိန့ၣ် ညၣ်ဆၣ်ဂီၤန့ၣ်တဲပျးဝဲဒၣ် မ့ၢ်လီၤ တဲဝဲဒၣ် ထံကျိန့ၣ် ဆှံဒိၣ်မး ခုၣ်ဒိၣ်မးနီၤ. ဒီးဖဲန့ၣ်တဘျီန့ၣ် ညၣ်ခိၣ်ဒိၣ်တဘိန့ၣ် တဲထီၣ်ဝဲဒၣ် မ့ၢ်ကန့ၣ် ခဲမုၢ်ဆ့ၣ်ကန့ၣ် ပကစးထီၣ်ဝဲဒၣ်တၢ်လဲၤအံၤန့ၣ်လီၤ. ဒီးမုၢ်ဆ့ၣ်ဝါထီၣ်န့ၣ် ထိၣ်လဲၤဝါဟဲဆူနိၣ်ကပၤဒီး တဲဘၣ်ဝဲဒၣ်ညၣ်ဖိသ့ၣ်တဖၣ်လၢခဲန့ၣ် ပကလဲၤတၢ်န့ၣ်လီၤ. ဒီးညၣ်ဖိဆံးသ့ၣ်တဖၣ်န့ၣ် ဘၣ်လဲၤဆိဝဲဒၣ်နီၤ. ဒီးဖဲန့ၣ်န့ၣ် ထိၣ်လဲၤဝါလဲၤဆှၢဝဲဒၣ် တဲဝဲဒၣ်သးကလဲၤဆှၢသုတနံၤန့ၣ် ကွၢ်ဖဲသုကန့ၢ်လီၤနီၤ. တဲဝဲဒၣ်ညၣ်သ့ၣ်တဖၣ်န့ၣ်နီၤ ကွၢ်လၢသးလဲၤဆှၢသုကန့ၢ်လီၤနီၤ. ဒီးဖဲန့ၣ် ထိၣ်လဲၤဝါစိာ်ထီၣ်ဝဲဒၣ်ညၣ်ဖိ လၢအနီၢ်လိၤဒီးအဝဲယူၤထီၣ်ဝဲဒၣ်လံန့ၣ်လီၤ. ဒီးထိၣ်လဲၤဝါလဲၤယူၤတုၤဝဲဒၣ်လၢပှၤကညီအဆံးအဃၢၤနီၤ သ့ၣ်ဃ့အခီၣ်ထံးဒီးအဝဲဒၣ်စိာ်လီၤဝဲဒၣ်ဖဲန့ၣ်, ဒီးဖဲသ့ၣ်ဒ့ခိၣ်ဒီး အဝဲဒၣ်အီၣ်ကွံာ်ဝဲဒၣ်ညၣ်ဖိအံၤန့ၣ်လီၤ. ဒီးအဝဲလဲၤဟံးန့ၢ်ကဒီးဝဲအသီတဘ့ၣ်ဝံၤဒီးဟဲက့ၤ, အဝဲလဲၤဟံးန့ၢ်ဝဲသီတဘ့ၣ်ဝံၤတဘ့ၣ် အီၣ်ဝဲတုၤလၢအဝဲဒၣ် အဝဲလၢာ်ကွံာ်ဝဲဒၣ်တစုနီၤ, အီၣ်ဝဲဒၣ်ညၣ်ဖိန့ၣ် တုၤလၢလၢာ်တုၤလၢညၣ်ဆၣ်ဂီၤ ညၣ်ခိၣ်ဒိၣ်ကတၢၢ်တဘိန့ၣ် အီၣ်စ့ၢ်ကီးဒၣ် လၢနိၣ်အဝဲအဖီလာ်ဖဲန့ၣ်နီၤ, လၢနိၣ်လၢာ်ဝဲ ဖဲနိၣ်တနိၣ်န့ၣ်အပူၤန့ၣ် အဝဲဒၣ်အီၣ်ဝဲဒၣ်ညၣ်လၢာ်ကၠီလီၤ. ဒီးအခိၣ် အဝဲညၣ်ဆၣ်ဂီၤတဘိန့ၣ် အီၣ်ဝဲလၢာ်ကၠီလီၤ. ဒီးဖဲန့ၣ်န့ၣ်နီၤ အဝဲကွၢ်ဝဲဒၣ် အိၣ်တ့ၢ်ဝဲဒၣ်ဆွဲၣ်တဘ့ၣ်လီၤနီၤ. ဖဲန့ၣ် အိၣ်တ့ၢ်ဝဲဒၣ်ဆွဲၣ်တဘ့ၣ်လီၤနီၤ. ဒီးဖဲန့ၣ် ထိၣ်လဲၤဝါလဲၤကွၢ်တၢ်ယၢ်ခီယၢ်ခီဒီးထံၣ်သကိးဝဲဒၣ်ဆွဲၣ်န့ၣ် တဲဝဲဒၣ် ယကဘၣ်စိာ်နၤဒ်လဲၣ် တဲဝဲဒၣ်ဆွဲၣ်. ဒီးဖဲန့ၣ်ဆွဲၣ်တဲအီၤန့ၣ် ယဲသးဝဲန့ၣ် သးကုကိၢ်အဃိန့ၣ်နီၤ နအ့ၣ်စိာ်သးန့ၣ် သးကလီၤတဲာ်ဘၣ်ဖုးအဃိန့ၣ်နီၤ သးကတံာ်တံၢ်ဃာ်ဝဲဒၣ်နကိာ်ဘိတခီန့ၣ်လီၤနီၤ. အဝဲဒၣ်ဆွဲၣ်တဲဝဲဒၣ်ထိၣ်လဲၤဝါနီၤ, တဲဝဲဒၣ်ဂ့ၤလံ တဲဝဲဒၣ် ထိၣ်လဲၤဝါ တဲဝဲဒၣ် ဖီထီၣ်ယကိာ်ဘိ တဲဝဲဒၣ် ယကလဲၤအဝဲ ပကလဲၤတၢ်န့ၣ်လီၤနီၤ. ဒီးဖဲန့ၣ်ဆွဲၣ်တံာ်ဃာ်ဝဲဒၣ်ထိၣ်အကိာ်ဘိနီၤ, ထိၣ်လဲၤဝါကိာ်ဘိဒီး လဲၤဝဲတုၤဖဲလၢသ့ၣ်ဒ့ဃ့ အဝဲတခိၣ်န့ၣ် အခီၣ်ထံးတဘျီဃီန့ၣ်နီၤ, ထိၣ်လဲၤဝါတဲဝဲဒၣ် ယကအီၣ်နၤဖဲဖဲအံၤလီၤ တဲဝဲဒၣ်. ဒီးဆွဲၣ်တဲအီၤ အဝဲဒၣ်တဲအီၤန့ၣ် အီၣ်စၢ်ခီဆွဲၣ်နီၤ, အဝဲဒၣ်တဲသးကအီၣ်နၤဖဲလီၤနီၤ. ဖဲန့ၣ်ဆွဲၣ်တဲအီၤနီၤ, အီၣ်စၢ်ခီဆွဲၣ်န့ၣ် တဲဝဲဒၣ်. ဘျီဖဲန့ၣ်ဆွဲၣ်န့ၣ် အဝဲစံးတံၢ်ဝဲဒၣ်ထိၣ်လဲၤဝါကိာ်ဘိန့ၣ် ဖဲအဝဲ စံးဝဲဒၣ်ထိၣ်လဲၤဝါကိာ်ဘိန့ၣ် တဲဝဲဒၣ် အဝဲယူၤပာ်လီၤယၤလၢသ့ၣ်ခီၣ်ထံးန့ၣ် နမ့ၢ်တပာ်လီၤယၤဒီး ယကတံာ်ထီၣ်ဝဲဒၣ်နကိာ်ဘိတုၤလၢနကသါတန့ၢ်ဒီးနကသံလီၤနီၤ. ဖဲန့ၣ်န့ၣ် အဝဲဆွဲၣ်တၢ်တဲအီၤဒ်န့ၣ် ဒီးမ့ၢ်လၢဆွဲၣ်န့ၣ် မၤဃံးထီၣ်ဝဲဒၣ်အစုလံအဃိန့ၣ်နီၤ, ထိၣ်လဲၤဝါမၤတၢ်တကဲလၢၤဘၣ်ဒီး အဝဲဒၣ်ယူၤလီၤဝဲဒၣ်လၢသ့ၣ်ခီၣ်ထံးလၢကပာ်လီၤကွံာ်ဝဲဒၣ်ဆွဲၣ်အဂီၢ်န့ၣ်လီၤနီၤ. ဘၣ်ဆၣ်န့ၣ် ဆွဲၣ်တပျၢ်အစုဒီးတစံၣ်လီၤဘၣ်နီၤ. မ့မ့ၢ်တခီန့ၣ် ဆွဲၣ်န့ၣ်စံးတံၢ်ဃာ်ဝဲဒၣ် အဝဲဒၣ်အစုနီၤ, ကွ့ၢ်ကွ့ၢ်တုၤလီၤ အဝဲတုၤဝဲဒၣ်လၢထိၣ်လဲၤဝါလီၤဃံၤသံတစုမးဒီး ဆွဲၣ်န့ၣ်ပျၢ်လီၤကွံာ်ဝဲဒၣ်အစုဒီးစံၣ်လီၤကွံာ်ဝဲဒၣ်န့ၣ်လီၤနီၤ. ဒီးပတၢ်တဲအံၤန့ၣ် ကတၢၢ်ကွံာ်ဝဲဒၣ်ဖဲန့ၣ်လီၤနီၤ. လၢပတၢ်တဲပူၤတၢ်လၢပကမၤလိသ့ၣ်တဖၣ်န့ၣ်မ့ၢ်ဝဲဒၣ် ပလီၢ်သးလၢတၢ်ကွဲန့ၢ်လွဲန့ၢ်လၢအတဂ့ၤသ့ၣ်တဖၣ်, လံၣ်အီၣ်လီအီၣ်ပှၤလၢ နတၢ်ဘၣ်ဘျုးအဂီၢ်န့ၣ်တဂ့ၤနီၤ. တၢ်တမ့ၢ်တတီန့ၣ် ဆှၢပှၤဆူတၢ်ဟးဂီၤအံၤန့ၣ်လီၤ. ဒီးပတၢ်တဲမုာ်နၢ်သ့ၣ်တဖၣ်န့ၣ် ပဒုးဟးထီၣ်လၢမုၢ်ဆါမုၢ်တနံၤ မုၢ်ပျဲၤမုၢ်သၢနံၤဟါ 7 နၣ်ရံၣ်ကိးမုၢ်နွံဒဲး, ဒီးပအိၣ်စ့ၢ်ကီးဒီးတၢ်ဒုးသ့ၣ်ညါက့ၤသုလၢသုမ့ၢ်အိၣ်ဒီးသုတၢ်တဲသ့ၣ်တဖၣ်ဒီးသုဆှၢန့ၢ်စ့ၢ်ကီးပှၤသ့စ့ၢ်ကီးန့ၣ်လီၤ. ပစံးဘျုးဘၣ်က့ၤမိၢ်ပၢ် သရၣ်သမါ ဒီးပှၤကွၢ်တၢ်ဖိသ့ၣ်တဖၣ်မ့ၢ်ဂ့ၤ ပှၤကနၣ်တၢ်ဖိသ့ၣ်တဖၣ်မ့ၢ်ဂ့ၤ, သုမ့ၢ်ထံၣ်ဒၣ်လၢပတၢ်ဃဲၤပူသ့ၣ်တဖၣ်အံၤကဲဘျုး တၢ်တဲမုာ်နၢ်သ့ၣ်တဖၣ်ကဲဘျုးန့ၣ် သုကဆှၢစ့ၢ်ကီးန့ၢ်ပှၤ သုကလၢ်စ့ၢ်ကီးန့ၢ်ပှၤ သုကဟ့ၣ်ဂံၢ်ဘါစ့ၢ်ကီးဖိမုၣ်ဖိခွါသ့ၣ်တဖၣ် လၢကသးအိၣ် ဒ်သိးကကနၣ်ဝဲဒၣ်တၢ်တဲမုာ်နၢ်သ့ၣ်တဖၣ်အံၤ လၢဟါကိးမုၢ်ဟါဒဲး ဒီးကကဲထီၣ်က့ၤတၢ်ဂံၢ်တၢ်ဘါန့ၣ်တက့ၢ်. မ်ကစၢ်ယွၤတၢ်ဆိၣ်ဂ့ၤဆိၣ်ဝါအါ ကလီၤဘၣ်လၢသုလိၤကိးဒံနီၢ်ဂၤဒဲး မ့ၢ်စ့ၢ်ကီးပတၢ်ဆၢဂ့ၤဆၢဝါလိာ်ပသးန့ၣ်လီၤ. တၢ်ဘျုး.